အဝဲတဂီၤညါန့ၣ် ယကအဲၣ်ဒိးတဲဘၣ်သး ဘၣ်ဃးလၢ independence ဒီး federal အဂ့ၢ်တစဲးဒီး အဲၣ်ဒိးတဲအါထီၣ်တစဲး. အဝဲဒၣ်မ့ၢ်ဒၣ်တဂၤယတၢ်သ့ၣ်ညါနၢ်ပၢၢ်ဒီးယတၢ်ထံၣ်လီၤမး မ့ၢ်ဒၣ် general knowledge လီၤ. အဝဲန့ၣ်မ့ၢ်ဒၣ် ယကတဲပျးဝဲဒၣ်မးလၢတၢ်လီၤဆီလိာ်သးယါလဲၣ်မးနီၤ တစဲးဖိ. အဃိန့ၣ် တၢ်လၢ independence န့ၣ် ပှၤလၢအဖီၣ် ဒ်သိးလၢယတဲလၢပူၤကွံာ်န့ၣ် ပှၤလၢအဂဲၤပၢၢ်ဆၢတၢ်မ့ၢ်ဂ့ၤ ပှၤလၢဒုးတၢ်ယၤလၢဟီၣ်ခိၣ်ချၢန့ၣ် ခီမးန့ၣ် အိၣ်ဝဲဒီဒူၣ်မး နာ်အါတက့ၢ်န့ၣ် အတၢ်မုၢ်လၢ်ကွၢ်စိန့ၣ် မ့ၢ်ဒၣ်ထံသဘျ့ကီၢ်သဘျ့ကိးလၢ independence လီၤ. အဃိန့ၣ် ပှၤလၢအအဲၣ်ဒိးဝဲဒၣ် independence သ့ၣ်တဖၣ်န့ၣ် တၢ်လၢကဘၣ်မၤဝဲဒၣ်န့ၣ်အိၣ်နၤဝဲ ကဘၣ်မၤဝဲဒၣ်န့ၣ် ပကိးဝဲဒၣ်လၢ ပမ့ၢ်တဲလၢဖုၣ်န့ၣ် TPDC, TPDC ဝံၤလီၤန့ၣ် RR ဘျီန့ၣ် ပာ်ဖှိၣ်လိာ်သးဒီး UN ဒီး international သ့ၣ်တဖၣ်န့ၣ် အဝဲန့ၣ်ကဘၣ်မၤတၢ်သ့ၣ်တဖၣ်န့ၣ် ဝံၤမးဒီး အဝဲန့ၣ် ပတဲလၢခံကတၢၢ်မးန့ၣ် ကန့ၢ်ဘၣ်ဝဲတၢ်သဘျ့မး. ဒီးလၢတၢ်မၤဝဲဖီခိၣ်န့ၣ် အါတက့ၢ်န့ၣ် ယံာ်ဝဲဒၣ် 15 နံၣ်ဆူဖီခိၣ်လီၤ. 15 နံၣ်ဆူဖီခိၣ်လီၤ. နကမၤဖဲ 4 နံၣ် 5 နံၣ်ဒ်တညီဘၣ်. အါတက့ၢ် 15 နံၣ်ဆူဖီခိၣ် ဒီးတနီၤနီၤန့ၣ် တံာ်တာ်ဝဲဖးယံာ်လီၤ. အနံၣ် 20, 30, 40 နာ်က့သ့စ့ၢ်ကီးလီၤမးလီၤ. အဃိန့ၣ် အဝဲန့ၣ်မ့ၢ်တၢ်တခါအံၤန့ၣ် အဂၤတဖုဒီး ပှၤတထူၣ်ဂၤန့ၣ် ဆူညါတဒူၣ်ဂၤန့ၣ် ပှၤတနီၤဂဲၤလိာ်တၢ်န့ၣ် ဒ်သိးလၢအဝဲအဲၣ်ဒိးဝဲအပဒိၣ်န့ၣ် ကဆီတလဲအသးလၢ federal မ့ၢ်ဂ့ၤ လၢ democracy မ့ၢ်ဂ့ၤ တကခါမ့ၢ်ဂ့ၤ တၢ်သ့ၣ်တဖၣ်န့ၣ်ဟီန့ၣ် တၢ်လၢကဘၣ်မၤဝဲန့ၣ် အိၣ်စ့ၢ်ကီးလီၤ. ပှၤလၢလီၢ်ကီၢ်သ့ၣ်တဖၣ်န့ၣ် အါတက့ၢ်လၢကဘၣ်မၤဝဲဒၣ် negotiation ဒီးပဒိၣ် ဝံၤဘျီန့ၣ် အါတက့ၢ်လၢကဘၣ်မၤဝဲဒၣ် RDD လီၤ. မ့မ့ၢ်လၢအမ့ၢ်ဖီၣ်ဒီးတၢ်စုကဝဲၤတခီန့ၣ် အဖီၣ်တၢ်စုကဝဲၤမ့ၢ်တအိၣ်ဘၣ်တခီဒီး အါတက့ၢ်လၢသုသ့ၣ်န့ၣ် negotiate ဝဲဒၣ် တဲသကိးတၢ်ဝံၤလံခံလီၤဒီးက့ၤမၤသကိး ဒီးဘၣ်ဃးလၢတၢ်ဆီတလဲဒ်တကလုာ်ဂီၢ်န့ၣ် ခီမီန့ၣ် အနံၣ်လါန့ၣ်တအိၣ်ဘၣ်. မ့ၢ်လၢဒိးန့ၢ်သးလၢပဒိၣ်တဖုတဖုဒီးအဖီခိၣ် ဒိးန့ၢ်သးလၢပဒိၣ်တၢ်အိၣ်သးခဲလၢာ်လီၤ. အဃိန့ၣ် တၢ်တယာ်ဝဲအနံၣ်လါတဘၣ်ဘၣ်. တနံၣ်ခံနံၣ်သ့, ဘၣ်သ့ၣ် 4 နံၣ် 5 နံၣ်သ့, အနံၣ် 100, 200 သ့မး. အဝဲန့ၣ်ဒိးန့ၢ်သးလၢပဒိၣ်အဖီခိၣ်လီၤ. တဒိးန့ၢ်သးလၢ ခီမီတၢ်တယာ်ဝဲအနံၣ်လါတဘၣ်ဘၣ်နီၤ. အဝဲန့ၣ် အဃိန့ၣ် တၢ်ကတိၤလၢယကွဲးလီၤကလီၤဝါကျိာ်ဖုၣ်လၢ RDD န့ၣ် အကိးဒၣ် reintegration, demobilize အဝဲဒၣ် disarmament လီၤ. အဝဲန့ၣ် နာ်က့န့ၣ် ထီဘိန့ၣ် ပှၤသူဝဲလၢ DDR န့ၣ် ခီမီန့ၣ် မၤမုာ်ထီၣ်ဝဲအကလုာ်ကဲး. နီၢ်ကီၢ်န့ၣ် DD D လၢမဲာ်ညါခံဖျၢၣ်န့ၣ် နီၢ်ကီၢ်န့ၣ် တၢ်တသူဆိဝဲ တၢ်သူဆိလၢ R ဝံၤမးလၢခံမးတၢ်လဲၤကဒါလၢ D လၢလီၢ်ခံခံဖျၢၣ်န့ၣ်မးနီၤ. အဃိန့ၣ် တၢ်ဖီခိၣ်လၢဘၣ်ဃးလၢ independent အီၤန့ၣ် အတၢ်မၤအိၣ်ဝဲဒၣ်လၢခီဝဲ TPGC န့ၣ် ခီမီန့ၣ် နကဘၣ်အိၣ်ဒီး territory, နကဘၣ်အိၣ်ဒီး population, နကဘၣ်အိၣ်ဒီး government, နကဘၣ်အိၣ်ဒီး capacity. အဝဲန့ၣ် ကဘၣ်ဝဲဒၣ်ခီမီန့ၣ် ကဘၣ်ဝဲဒၣ် တၢ်သ့ၣ်တဖၣ်ကအိၣ် RR န့ၣ် ခီမီ right and responsibility. အဝဲန့ၣ် တၢ်သ့ၣ်တဖၣ်န့ၣ် ကဘၣ်ဝံၤမးဒီး ခီမီန့ၣ် ကဘၣ်မၤသကိးဒီးထံဂၤကီၢ်ဂၤ. အဝဲန့ၣ် အလဲၤဝဲပိၢ်စၢ် တၢ်ခဲလၢာ်န့ၣ် အိၣ်ဒီးအကျဲလီၤမး. တၢ်လၢယအဲၣ်ဒိးတဲ တၢ်ခဲလၢာ်အိၣ်ဒီးအကျဲဒီး ဒိးသန့ၤသးလၢ ပှၤတဂၤတဂၤအဖီခိၣ်လၢ ခီမီန့ၣ် အတၢ်မိၣ်န့ၢ်သးလီဒီး အတၢ်မိၣ်န့ၢ်သးလီဒီး အကဘၣ်မၤဝဲလီၤမး ခီမီန့ၣ်. အဝဲန့ၣ် မ့ၢ်ဒၣ်တၢ်လီၤဆီအဝဲန့ၣ် ယကတဲလၢအဖုလီၤ. ဆူညါတခါဒီး တၢ်လီၤဆီလိာ်သး international တၢ်လၢဟီၣ်ခိၣ်ချၢန့ၣ် ပကထံၣ်လၢတၢ်ဘံဘူစၢၤသၢနီၣ်ဒိၣ် လၢ international အတၢ်ဘၣ်ဘျး international အဝဲထံဂၤကီၢ်ဂၤ အတၢ်ဆီၣ်ထွဲမၤစၢၤန့ၣ်သ့ၣ်တဖၣ်န့ၣ် သ့ဝဲကျဲဒ်လဲၣ် မၤဝဲတသ့ဒံးဘၣ်လဲၣ်. ဟီၣ်ခိၣ်ချၢဒီဘ့ၣ်ဝဲခဲအံၤန့ၣ် ထံကီၢ်လၢ ပကိးမးလၢတၢ်ပာ်ပနီၣ်အီၤလၢလၢပှဲၤပှဲၤ, ထံကီၢ်လၢတၢ်တပာ်ပနီၣ်အီၤဘၣ်, ထံကီၢ်လၢတၢ်ပာ်ပနီၣ်အီၤတက့ၢ်တခီန့ၣ် ခဲလၢာ်ကၠီပျီန့ၣ် အိၣ်ဝဲဒၣ်အဘ့ၣ် 250 မ့ၢ်နီၤ. အဝဲန့ၣ် လၢပျီကၠီပျီမီၢ်န့ၣ် အိၣ်ဝဲဒၣ် 250 အဝဲန့ၣ်ဒုးတဂၤဒ်သိးပှၤဂၤသ့ၣ်ညါလီၤ အဝဲန့ၣ် ပှၤကညီကီၢ်သူလ့ၤတပာ်ဘၣ်မ့ၢ်နီၤ. အဃိန့ၣ် နာ်က့န့ၣ် လၢပှၤသ့ၣ်တဖၣ်ဖီခိၣ်န့ၣ် အဝဲတၢ်မၤစၢၤတၢ်ဝဲလဲၣ် အဒိပှၤတဒူၣ်လၢမ့ၢ်အဲၣ်ဒိးဝဲဒၣ်လၢထံသဘျ့ကီၢ်သဘျ့န့ၣ် ဒ်သိးယတဲမုၢ်ကီၢ်လီၤ အဝဲန့ၣ် ကဘၣ်သူၣ်ထီၣ်ဝဲပဒိၣ်ပပှၢ်သ့ၣ်တဖၣ်. အဝဲန့ၣ် ပှၤလၢအဂဲၤလိာ်ဒၣ်လၢထံသဘျ့ကီၢ်သဘျ့ဘၣ်န့ၣ် ပဘၣ်နၢ်ပၢၢ်တခါလၢ ထံကီၢ်လၢတၢ်တပာ်ပနီၣ်ဘၣ်မ့ၢ်ဂ့ၤ, ထံကီၢ်လၢတၢ်ပာ်ပနီၣ်တက့ၢ်တခီမ့ၢ်ဂ့ၤ, ထံကီၢ်လၢတၢ်ပာ်ပနီၣ်လၢလၢပှဲၤပှဲၤ သ့ၣ်တဖၣ်န့ၣ် အဝဲန့ၣ် အဆီၣ်ထွဲမၤစၢၤဝဲသ့လီၤ. အိၣ်ဒီးတၢ်ခွဲးတၢ်ယာ် ဒိးန့ၢ်သးလၢပှၤထံကီၢ်တဘ့ၣ်တဘ့ၣ်အတၢ်အိၣ်သး, ဒိးန့ၢ်သးလၢထံကီၢ်တဘ့ၣ်တဘ့ၣ်အတၢ်ရ့လိာ်သး, ဒိးန့ၢ်သးလၢထံကီၢ်တဘ့ၣ်တဘ့ၣ်အတၢ်ဘၣ်ဘျုးဖီခိၣ်လီၤ. အဝဲန့ၣ်အိၣ်ဝဲဒၣ်အတၢ်ခွဲးတၢ်ယာ်လၢကမၤ ကဆီၣ်ထွဲမၤစၢၤဝဲဖျိဖျိ ဖျါဖျါပျီပျီ အဝဲန့ၣ်သ့လီၤ. မ့ၢ်ဝဲလီၤ အိၣ်ဒီးတၢ်ခွဲးတၢ်ယာ်လီၤ. အဝဲန့ၣ် မ့မ့ၢ်လၢပှၤလၢ ဒ်သိးလၢအဂဲၤလိာ်ဒၣ်ဒ်သိးလၢအဲၣ်ဒိးဝဲလၢအပဒိၣ်န့ၣ် ကပၢတၢ်လၢ democracy မ့ၢ်ဂ့ၤ, လၢ federal မ့ၢ်ဂ့ၤ, တခါခါမ့ၢ်ဂ့ၤ, ကဆီတလဲတခါခါမ့ၢ်ဂ့ၤန့ၣ် အဝဲန့ၣ် ထံကီၢ်သ့ၣ်တဖၣ်အံၤန့ၣ် လၢကမၤစၢၤဖျိဖျိဖျါဖျါန့ၣ် မၤစၢၤဝဲတသ့ဘၣ်. အါတက့ၢ်န့ၣ် ထံကီၢ်သ့ၣ်တဖၣ်န့ၣ် မ့ၢ်အဲၣ်ဒိးဆီၣ်ထွဲမၤစၢၤတခါခါန့ၣ် မ့ၢ်အဲၣ်ဒိးကဘၣ်လဲၤခီဖျိဝဲဒၣ်ပဒိၣ်လီၤ. ခီဖျိပှၤသ့ၣ်တဖၣ်န့ၣ် အိၣ်ဒီးပဒိၣ်လံမး, အိၣ်ဒီးပဒိၣ်လံအဃိန့ၣ် ကလဲၤမၤစၢၤဝဲဒၣ်ပှၤတဒူၣ်န့ၣ် ဒၣ်ရဲၣ်န့ၣ် မၤစၢၤဝဲဒၣ်န့ၣ် ဖျိဖျိဖျါဖျါတသ့ဘၣ်. နာ်က့လီၤဆီဒၣ်တၢ်ထံကီၢ်လၢအဒိၣ်စိဒိၣ်ကမီၤတနီၤနီၤဒီး အဒိမ့ၢ်ထံၣ်အသးထံကီၢ်တဘ့ၣ်န့ၣ် အပဒိၣ်တဖုန့ၣ်တဂ့ၤဘၣ်ဒီး အဝဲလဲၤဆီၣ်ထွဲမၤစၢၤပှၤလၢ မုၢ်လၢ်ဝဲဒၣ်လၢပဒိၣ်န့ၣ် ကပၢလၢ federal မ့ၢ်ဂ့ၤ လၢ democracy မ့ၢ်ဂ့ၤ တခါခါန့ၣ် ဆီၣ်ထွဲဝဲသ့မး တဒိၣ်တစဲး, ခီဖျိလၢကမၤစၢၤဝဲဖျိဖျါဖျါဒီး ပတဲတဘျီတခီၣ်န့ၣ် အဝဲကဲတၢ်ဂ့ၢ်ကီယံာ်မး ဘၣ်ဆၣ်သနာ်က့န့ၣ် မၤစၢၤဝဲသ့မး, နာ်က့န့ၣ် အါတက့ၢ်န့ၣ် ပှၤကဘၣ်လဲၤဝဲဒၣ်လၢပဒိၣ်အိၣ် direct လီၤ မ့ၢ်ဝဲခီဖျိလၢပဒိၣ်န့ၣ်ကဲဝဲဒၣ် ခီမီတၢ်ခဲလၢာ်န့ၣ် ကဘၣ်ကဝံၤဝဲပဒိၣ်အိၣ်လီၤမး, အဝဲန့ၣ်မ့ၢ်ဒၣ်တၢ်တခါလၢ အဝဲန့ၣ် international တၢ်အိၣ်ဆၢထၢၣ်ယဲန့ၣ် ခံထံၣ်တထံၣ်န့ၣ် ပှၤလၢ အဲၣ်ဒိးဝဲဒၣ် ထံအဝဲအဲၣ်ဒိးဝဲလၢပဒိၣ်န့ၣ် ကပၢလၢ federal မ့ၢ်ဂ့ၤ ကပၢလၢ democracy မ့ၢ်ဂ့ၤ တခါခါတၢ်န့ၣ် အဝဲန့ၣ်လၢထံဂၤကီၢ်ဂၤတၢ်ကွၢ်န့ၣ် ဖျါဝဲဒ်သိးလၢကိးဝဲဒၣ် internal conflict န့ၣ် ခီမီကဲဝဲဒၣ်ထံတဘ့ၣ် ကီၢ်ဝဲထံကီၢ်တဘ့ၣ်ဃီ အိၣ်ဝဲဒၣ်ဒီး မၤဒ်သိးဟံၣ်ဖိဃီဖိတဖျၢၣ်န့ၣ် အတၢ်ဂ့ၢ်ကီလီၤမး, တဖျါဒ်သိးလၢပှၤ ခီမီန့ၣ် တဖျါဒ်သိးလၢပှၤတဒူၣ်ဒူၣ်အ့ၣ်လိာ်သးဘၣ်မး, နာ်က့အီၤန့ၣ် မ့မ့ၢ်လၢနမ့ၢ်လဲၤဝဲဒၣ်လၢ ထံသဘျ့ကီၢ်သဘျ့ဃီန့ၣ် လၢထံဂၤကီၢ်ဂၤတၢ်ကွၢ်န့ၣ် ဖျါဝဲဒၣ်လၢပှၤတဒူၣ်ဒီးတဒူၣ်န့ၣ် အတၢ်ဂ့ၢ်ကီအိၣ်, ပှၤတဖုတဖုအတၢ်ဂ့ၢ်ကီအိၣ် အဝဲန့ၣ်အိၣ်ဝဲဒၣ် အခွဲးယာ်လၢကနုာ်လီၤဝဲဒၣ်သ့, အဝဲန့ၣ်လၢတၢ်တြီတသ့နီတဂၤဘၣ်, မ့မ့ၢ်လၢပှၤလၢမ့ၢ်လၢကီသိးလၢ federal မ့ၢ် democracy မ့ၢ်ဝဲဒၣ်ဒီး အဝဲန့ၣ်လၢထံဂၤကီၢ်ဂၤတၢ်မဲာ်ညါ တၢ်ကွၢ်န့ၣ်ဖျါသးလၢထံကီၢ်တဘ့ၣ်န့ၣ် အတၢ်ဂ့ၢ်ကီလီၤ, ခီမီန့ၣ် ကိးဝဲဒၣ်လၢ internal conflict ဝဲန့ၣ် အဝဲန့ၣ်ထံဂၤကီၢ်ဂၤနီၢ်ကီၢ်န့ၣ် လဲၤနုာ်ဝဲဆှၢတသ့ဘၣ်, မ့ၢ်အဲၣ်ဒိးလဲၤနုာ်ဆှၢဝဲန့ၣ် ကဘၣ်လဲၤဝဲဒၣ်လၢပဒိၣ်အိၣ် ဒီးကဘၣ်လဲၤတဲဝဲပဒိၣ်န့ၣ် နဒ်နဖိနဖိနလံၤန့ၣ် အဲၣ်ဒိးဝဲကန့ၣ် အဃိန့ၣ်ဒီး အဝဲကဘၣ်လဲၤတဲဝဲလၢပဒိၣ်န့ၣ်လီၤ, ဒီးအဒိ အပဒိၣ်ဝဲဒီးမ့ၢ် မၤတၢ်မ့ၢ်အၢမ့ၢ်သီတလၢဒီး အဝဲကဘၣ်ဘၣ်သ့ၣ်သ့ၣ်ဒီး ကဘၣ်ဟ့ၣ်ဝဲဒၣ်ပဒိၣ်သ့ၣ်တဖၣ်န့ၣ် အတၢ်စံၣ်ညီၣ်တဒိၣ်တဆံး ခီမီန့ၣ် ဒ်သိးလၢသုတမၤ နၢ်စံၣ်နၢ်စိၤတၢ်ရ့မး အဝဲန့ၣ် မ့ၢ်ဒၣ်တၢ်လီၤဆီလၢ international ပဝဲဆၢဖီခိၣ်န့ၣ်မးနီၤ, အဃိန့ၣ် တခါ ဆူညါတခါဒီး ဘၣ်ဃးလၢကျိၣ်စ့ တၢ်လၢဟီၣ်ခိၣ်ချၢန့ၣ် ပထံၣ်လၢကျိၣ်စ့န့ၣ် ဟဲလီၤဒီဒူၣ်ဒီထၢတဘျီဃီန့ၣ် အဃိန့ၣ် ကျိၣ်စ့သ့ၣ်တဖၣ်န့ၣ် ဟဲဝဲ ဟဲမ့ၢ် တၢ်လၢကျိၣ်စ့န့ၣ် ဟဲဝဲကျဲသၢဘိ တၢတဘိန့ၣ် ဟဲဝဲလၢ UN ခံဘိတဘိန့ၣ် ဟဲဝဲလၢ NGO သၢဘိန့ၣ် ဟဲဝဲဒၣ်လၢထံဂၤကီၢ်ဂၤသ့ၣ်တဖၣ် တၢ်လၢ UN စံးတၢ်န့ၣ် မ့ၢ်ဒၣ်မနုၤလဲၣ် UN န့ၣ် စ့န့ၣ် န့ၢ်ဝဲဒၣ်လၢထံဂၤကီၢ်ဂၤ ထံကီၢ်လၢအကဲဝဲဒၣ် UN အပှၤသ့ၣ်တဖၣ်န့ၣ် တနံၣ်တနံၣ်န့ၣ် ဘၣ်ဟ့ၣ်ဝဲဒၣ်စ့ ဒီးဟ့ၣ်ဝဲစ့သ့ၣ်တဖၣ်န့ၣ် UN န့ၣ် စ့သ့ၣ်တဖၣ်န့ၣ် UN န့ၣ် ခီမီန့ၣ် နီၤလီၤဝဲဒၣ်လၢစ့န့ၣ် okay စ့သ့ၣ်တဖၣ်န့ၣ် တၢ်ကဘၣ်သူဝဲဒ်လဲၣ်ဒ်လဲၣ် အဝဲန့ၣ်မးနီၤ ခံထံၣ်တထံၣ်န့ၣ် NGO တၢ်လၢ NGO န့ၣ် စ့သ့ၣ်တဖၣ်န့ၣ် ဒိးန့ၢ်ဝဲဒၣ်လၢ UN အိၣ် ဒိးန့ၢ်ဝဲလၢ အကစၢ်ထံကီၢ်ဒၣ်ဝဲပဒိၣ်အိၣ် ဒိးန့ၢ်စ့ၢ်ကီးလၢသထ့သ့ၣ်တဖၣ်လၢပှၤဒိၣ်ကျိၣ်ဒိၣ်စ့မ့ၢ်ဂ့ၤ လၢပှၤသူၣ်အိၣ်သးအိၣ်မၤဘူၣ်လီၤကျိၣ်စ့သ့ၣ်တဖၣ်အိၣ်န့ၣ် ဒိးန့ၢ်ဝဲဒၣ် NGO န့ၣ် အဝဲန့ၣ်န့ၢ်ဝဲဒၣ်စ့လၢပှၤသ့ၣ်တဖၣ်န့ၣ်အိၣ်လီၤ. အဝဲန့ၣ် international တၢ်လၢ international န့ၣ် အဝဲန့ၣ်မ့ၢ်ဒၣ်ထံကီၢ် ပကတဲမးလၢ international န့ၣ် ပကတဲမးလၢထံကီၢ်ဒီးတဘ့ၣ်တဘ့ၣ်န့ၣ် အိၣ်ဒီးတၢ်ခွဲးတၢ်ယာ်လၢ ကဆီၣ်ထွဲမၤစၢၤတၢ် အဒိ မ့ၢ်အဲၣ်ဒိးဆီၣ်ထွဲမၤသးထံကီၢ်တဘ့ၣ်အံၤန့ၣ် မ့ၢ်အဲၣ်ဒိးမၤစၢၤတၢ် အဝဲန့ၣ်မၤဝဲအိၣ်ဒီး အတၢ်ခွဲးတၢ်ယာ်လီၤဆီအိၣ်ဒီး international စံးဒၣ်ပယီၤမ့ၢ်လၢထံကီၢ်တဘ့ၣ်ဒီးတဘ့ၣ်လီၤမး ပကတဲမးလၢတၢ်တခါအံၤန့ၣ် အဒိ ပှၤလၢအဲၣ်ဒိးဝဲဒၣ်လၢထံသဘျ့ကီၢ်သဘျ့ရၢန့ၣ် ကျိၣ်စ့န့ၣ် ပတဲဒိ ပှၤတဂၤဂ့ၤတဂၤ မ့ၢ်အဲၣ်ဒိးမၤစၢၤန့ၣ် အဝဲန့ၣ်မၤစၢၤဝဲသ့လီၤ. အတၢ်အဝဲ ထံကီၢ်တဘ့ၣ်ဒီးတဘ့ၣ်မ့ၢ်ဂ့ၤ NGO မ့ၢ်ဂ့ၤ UN မ့ၢ်ဂ့ၤန့ၣ် မ့ၢ်အဲၣ်ဒိးမၤစၢၤအီၤသ့လီၤ. အလီၤဆီဒၣ်တၢ်ယသးလၢ ပတဲလၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လီၤဆီဒၣ်တၢ်လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ, လီၤဆီဒၣ်တၢ်ယလၢပကဲလၢ ခိၣ်ဃၢၤန့ၢ်ဆၢမ့ၢ်ဂ့ၤ, တၢ်သ့ၣ်တဖၣ်န့ၣ် အဝဲန့ၣ် UN မ့ၢ်ဂ့ၤ NGO မ့ၢ်ထံကီၢ်တဘ့ၣ်မၤစၢၤအီၤ directly သ့လီၤ ပှၤတဖၣ်န့ၣ် ပှၤလၢ မုၢ်လၢ်ဝဲဒၣ်လၢထံသဘျ့ကီၢ်သဘျ့န့ၣ် ဘၣ်သ့ၣ်သ့ၣ်ဒီးပှၤလၢမုၢ်လၢ်ထံသဘျ့ကီၢ်သဘျ့န့ၣ် အါတက့ၢ်လၢ ကသူၣ်ထီၣ်ဝဲဒီး ပဒိၣ်ပပှၢ်အဂီၢ်မးအဃိန့ၣ် ပှၤမၤစၢၤအီၤ direct သ့လီၤ. တလိၣ်လၢဘၣ်လဲၤဃ့ခွဲးလၢပှၤဂၤအိၣ်နီတဂၤလီၤ. နာ်က့ဟီန့ၣ် မ့မ့ၢ်ပှၤလၢအဲၣ်ဒိးဝဲဒၣ်လၢ federal မ့ၢ်ဂ့ၤ democracy မ့ၢ်ဂ့ၤ အဲၣ်ဒိးလၢပဒိၣ်ကဆီသရၣ်မ့ၢ်ဂ့ၤန့ၣ် အဝဲန့ၣ်လီၤဆီဒၣ်တၢ်လၢ တၢ်လၢ UN န့ၣ် ထီဘိန့ၣ် အဝဲတခွဲးဝဲတၢ်ဒူၣ်တၢ်ဆၢဘၣ်. အဒိဒ်သိးလၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤ ဒ်သိးလၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ ခိၣ်ဃၢၤန့ၢ်ဆၢန့ၣ် တၢ်သ့ၣ်တဖၣ် UN စ့သ့ၣ်တဖၣ်န့ၣ် ကွၢ်လၢလီၢ်လီၢ်အိၣ်တလီၢ်န့ၣ် မၤစၢၤဝဲသ့မး ဆီၣ်ထွဲမၤစၢၤပှၤလၢ ခီမီန့ၣ် ပှၤလၢအဂဲၤလိာ်တၢ်သ့ၣ်တဖၣ်န့ၣ် ဆီၣ်ထွဲမၤစၢၤဝဲသ့ NGO ဝဲဒၣ်န့ၣ် ဆီၣ်ထွဲမၤစၢၤဝဲသ့ နာ်က့ဟီန့ၣ် မ့မ့ၢ်လၢထံကီၢ်ဒီးတဘ့ၣ်ဒီးတဘ့ၣ်အီၤန့ၣ် လၢကမၤစၢၤဝဲဒၣ်ပှၤသ့ၣ်တဖၣ်လိၤလိၤန့ၣ် ပတဲလၢတဘျီတခီၣ်န့ၣ် ကဲတၢ်ဂ့ၢ်ကီအိၣ်မးမ့ၢ်လီၤ ဝဲန့ၣ် ခီဖျိလၢပှၤသ့ၣ်တဖၣ်အိၣ်ဒီးပဒိၣ်ပပှၢ်အဃိန့ၣ် ကလဲၤနုာ်မၤစၢၤဝဲဒၣ်န့ၣ် ကဲတၢ်ဂ့ၢ်ကီအိၣ်မးလီၤ. အဝဲန့ၣ်အါဒၣ်တက့ၢ်န့ၣ်အီၤန့ၣ် ကျိၣ်စ့လၢ တၢ်မၤစၢၤသ့ၣ်တဖၣ်န့ၣ် ပှၤကဘၣ်လဲၤဆိဝဲဒၣ်လၢပဒိၣ်အိၣ်လီၤ. ပှၤလဲၤဆိလၢပဒိၣ်အိၣ်ဝံၤမးဒီး ပဒိၣ်သ့ၣ်တဖၣ်န့ၣ် ဟ့ၣ်လီၤက့ၤဝဲဒၣ်ကျိၣ်စ့လၢပှၤလၢ အမိၣ်န့ၢ်သးလီ federal မ့ၢ်ဂ့ၤ အမိၣ်န့ၢ်လီၤသးလီ democracy မ့ၢ်ဂ့ၤ အါတက့ၢ်န့ၣ် အလဲၤယဲန့ၣ်လီၤမး. ခီမီန့ၣ် နာ်က့ဒီး ခီမီန့ၣ် ပထံၣ်ဘၣ်လၢ ကျိၣ်စ့တၢ်မၤစၢၤန့ၣ် ဟဲဝဲဒၣ်ဒ်အံၤလီၤမး. ခီမီန့ၣ် အဝဲန့ၣ် အါတက့ၢ်န့ၣ် ကလဲၤဝဲဒၣ်လၢပဒိၣ်အိၣ်လီၤ. ပဒိၣ်ဝံၤမးကလဲၤကဒါက့ၤပှၤလၢအဂဲၤလိာ်တၢ်သ့ၣ်တဖၣ်န့ၣ်အိၣ်လီၤ. အဝဲန့ၣ်မ့ၢ်ဒၣ်တၢ်လီၤဆီသးတခါ တၢ်လီၤဆီသးဖဲန့ၣ်တခါမးနီၤ. အဃိန့ၣ် ပကထံၣ်ဘၣ်လၢတၢ်ကီတၢ်ခဲန့ၣ် အိၣ်မး ကျိၣ်စ့န့ၣ်မ့ၢ်ဟဲနာ်က့န့ၣ် ထိၣ်ကျိၣ်စ့န့ၣ်မ့ၢ်ဟဲသိးလၢ က့သိးလၢ UN ကဲသိး UN အစ့သ့ၣ်မး UN န့ၣ် အစ့တအိၣ်ဒီဒူၣ်ဒီထၢဘၣ် အိၣ်ဒၣ်ဝဲလၢထံကီၢ်လၢကဲဝဲဟ့ၣ်အစ့အဃိန့ၣ် တၢ်လိၣ်လၢခီမီန့ၣ် အလီၢ်မ့ၢ်အိၣ်လၢမ့ၢ်ဘၣ်ဆီၣ်ထွဲမၤစၢၤမးဒီးကဆီၣ်ထွဲ, မ့ၢ်တလိၣ်ဆီၣ်ထွဲမၤစၢၤမးဒီး ဆီၣ်ထွဲတသ့ဘၣ်. NGO နာ်က့န့ၣ် ကန့ၣ်က့လီၤ. အဃိန့ၣ်နာ်က့လၢ international အီၤန့ၣ် ဘၣ်ထံကီၢ်တဘ့ၣ်တဘ့ၣ်အီၤန့ၣ် အဝဲန့ၣ် အိၣ်ဒီးကစၢ်စ့ အိၣ်ဒီးကစၢ်တၢ်ပဒိၣ်ပပှၢ်န့ၣ် ဒိးသးလၢတၢ်ဆၢတဲာ်ဖီခိၣ်လီၤ. မ့ၢ်အဲၣ်ဒိးဆီၣ်ထွဲဝဲန့ၣ် လီၤဆီဒၣ်တၢ်လၢပှၤလၢအဂဲၤလိာ်တၢ်သ့ၣ်တဖၣ်အဂီၢ်န့ၣ် ဒ်သိးတဘျီတခီၣ်န့ၣ် ကဆီၣ်ထွဲန့ၣ် ကဲဒၣ်ကကိးအိၣ်မးဝဲ ဒ်သိးယတဲမုၢ်န့ၣ် ခီဖျိလၢပှၤသ့ၣ်တဖၣ်န့ၣ် အါတက့ၢ် ခီဖျိလၢအိၣ်ဒီးအပဒိၣ်လံအဃိန့ၣ် ထီဘိန့ၣ် သုသ့ၣ်ဘၣ်လဲၤတဲသကိးဒီးပဒိၣ်ဝံၤမးဒီး အါတက့ၢ်ယါန့ၣ်လီၤ မ်ပတဲလၢ ဆူညါတခါဒီးန့ၣ် တၢ်သံကွၢ်ဒီးဘၣ်မနုၤဃိလၢပှၤကညီန့ၣ် ပၢၢ်ဆၢဒၣ်နံၣ် 70 လံ ထံဂၤကီၢ်ဂၤတမၤစၢၤဘၣ် ဘၣ်လဲၣ် ပှၤတလဲၤမၤစၢၤနီတဒူၣ်လဲၣ်နီၤ ပှၤကညီန့ၣ် ပၢၢ်ဆၢဒၣ်နံၣ် 70 လံ ဘၣ်ဆၣ်သနာ်က့န့ၣ် ထံဂၤကီၢ်ဂၤတမၤစၢၤန့ၣ် တၢ်ဂ့ၢ်နီၣ်ဂံၢ်တၢ ပှၤကညီန့ၣ် ခီဖျိလၢ တတဲလီၤဝဲဖျိဖျါဖျါလၢလိၣ်ဘၣ်ထံသဘျ့ကီၢ်သဘျ့ဘၣ်. အဝဲန့ၣ် တထံၣ် ခံထံၣ်တထံၣ်အီၤန့ၣ် တၢ်လၢနမ့ၢ်အဲၣ်ဒိးထံသဘျ့ကီၢ်သဘျ့အီၤန့ၣ် နကဘၣ်မၤလၢပှဲၤစ့ၢ်ကီးဝဲတၢ်နဲၣ်ကျဲသ့ၣ်တဖၣ် အိၣ်ဒီးအကျိၤအကျဲ ဒီးတၢ်သ့ၣ်တဖၣ်န့ၣ် တမၤဝဲနီတခါဘၣ် ပှၤကညီန့ၣ် တၢ်နုၢ်ဆံတီၢ်ပူၤန့ၣ် တမၤနီတခါဘၣ်. အဃိန့ၣ် ပထံၣ်လၢထံဂၤကီၢ်ဂၤလၢ ထံကီၢ်လၢကအိၣ်ဆၢထၢၣ်ဒီးလိၤလိၤန့ၣ် တအိၣ်နီတဘ့ၣ်ဘၣ်. အဝဲန့ၣ် အိၣ်ဒၣ်တၢ်လၢကျိၣ်စ့ဟဲလီၤယသးလၢ ပကထံၣ်လၢတၢ်အိၣ်ဆူၣ်အိၣ်ချ့တၢ် ဖဲဒၣ်တၢ်လၢ NGO ဒီး UN အစ့သ့ၣ်တဖၣ်န့ၣ်လီၤ. အဝဲန့ၣ် ကွၢ်ဝဲဒၣ်လၢ ပတဲမးလၢ human right အကျိၣ်စ့သ့ၣ်တဖၣ်န့ၣ် ဟဲလီၤဝဲဒၣ်လၢတၢ်သ့ၣ်တဖၣ်န့ၣ်လီၤ. လၢထံကီၢ်တဘ့ၣ်ဒီးတဘ့ၣ် ပဒိၣ်ဒီးတပူၤတပူၤတၢ်မၤစၢၤန့ၣ် လ့ၤတက့ၤတအိၣ်ဘၣ်ဝဲန့ၣ် မ့ၢ်အိၣ်နာ်က့ အိၣ်ဒၣ်တၢ်လၢ ပတဲလၢထံကီၢ်တနီၤ ထံၣ်ဝဲတၢ်ဘၣ်ဘျုးအိၣ်လၢအဃိဒီးကမၤစၢၤဝဲတဒိၣ်တဆံးယဲလီၤ. လၢဖျိဖျါတအိၣ်ဘၣ်. ခံထံၣ်တထံၣ်ဒီး ခီဖျိလၢ ပှၤကညီတၢ်ပၢၢ်ဆၢန့ၣ် ခိၣ်နၢ်သ့ၣ်တဖၣ်န့ၣ် တဲဝဲဒၣ်လၢအဲၣ်ဒိးဝဲဒၣ်လၢ federal အဃိန့ၣ် ပဘၣ်သ့ၣ်ညါတၢ်လၢ federal န့ၣ် ပှၤကညီန့ၣ် အပဒိၣ်န့ၣ်မ့ၢ်ဒၣ်ပယီၤပဒိၣ်လီၤ. ပယီၤပဒိၣ်န့ၣ် အၢဂ့ၤဂ့ၤဂ့ၤန့ၣ် အဝဲန့ၣ် ပယီၤန့ၣ် ပယီၤပဒိၣ်န့ၣ်မ့ၢ်ဒၣ်ပှၤကညီပဒိၣ်လီၤ. အဃိန့ၣ် ခီဖျိတၢ်ဂ့ၢ်ဝဲန့ၣ် ထံဂၤကီၢ်ဂၤန့ၣ် အဝဲန့ၣ် မ့ၢ်အဲၣ်ဒိးဆီၣ်ထွဲမၤစၢၤတၢ်တခါန့ၣ် ကဘၣ်လဲၤဆိလၢပယီၤပဒိၣ်ဝံၤမးလီၤ. ဝံၤမးဒီးတဲသကိးဒီးပယီၤပဒိၣ်ဝံၤမးဒီး ပှၤလၢအဂဲၤလိာ်တၢ်သ့ၣ်တဖၣ်ဒီးကဘၣ် ခီမီန့ၣ် ယသးလၢပှၤကညီမ့ၢ်ဂ့ၤ ကချ့ၣ်မ့ၢ်ဂ့ၤ တဖုတဖုမ့ၢ်ခီမီထဲန့ၣ်မးဒီး ပယီၤပဒိၣ်ကျိၣ်စ့လၢပယီၤပဒိၣ်န့ၢ်သ့ၣ်တဖၣ်ဒီး ကဘၣ်ဟ့ၣ်လီၤဝဲသုအိၣ်တခီမး, ခီမီဒီးကဘၣ်တဲသကိးဒီး ကဘၣ်ဟ့ၣ်နီၤလီၤဝဲမး. အဝဲန့ၣ် ပကထံၣ်ဘၣ်လၢ ခီဖျိလၢ ပှၤကညီတၢ်ပၢၢ်ဆၢနံၣ် 70 လံန့ၣ် ပှၤတမၤစၢၤနီတဂၤဘၣ်, ဘၣ်အိၣ်ဆၢလၢကစၢ် ဘၣ်မၤဝဲလၢ အဝဲန့ၣ် ခီဖျိလၢတၢ်ဂ့ၢ်ဝဲအံၤလီၤ. အဝဲန့ၣ် နဘၣ်နၢ်ပၢၢ်လိၤလိၤလီၤ. အဃိန့ၣ် ပှၤကညီဖိန့ၣ် မ့ၢ်စဲးလဲၤဒံး federal ရုၢ်ရုၢ်န့ၣ် ခီမီန့ၣ် လၢထံဂၤကီၢ်ဂၤကဆၢထၢၣ်သတြဲၤဒီးန့ၣ် လ့ၤတက့ၤတအိၣ်နီတဘ့ၣ်ဘၣ်. ကအိၣ်ဝဲဒၣ်တကးလီၤ ကဘၣ်မၤဝဲဒၣ် ပတဲလဲၣ် ကၠီၣ်ဖုကၠီၣ်ဖုဒ်သိး ဆီကၠီၣ်ဖုယဲလီၤ ကဘၣ်လဲၤဝဲယဲလီၤ. အဝဲန့ၣ် အဒိမ့ၢ်အဲၣ်ဒိးဝဲလၢထံသဘျ့ကီၢ်သဘျ့ဝဲန့ၣ် ကဘၣ်မၤပီၣ်ထွဲဝဲဒၣ်တၢ်နဲၣ်ကျဲသ့ၣ်တဖၣ်န့ၣ် ဝံၤမးကယီကယီမးဒီး လၢခံမးဒီး ပတဲလဲၣ် အတၢ်ဂၢၢ်ကျၢၤစၢၤမ့ၢ်ဆူၣ်ဒီး ခီမီဒီး အတၢ်နဲၣ်ကျဲသ့ၣ်တဖၣ်န့ၣ် တၢ်နဲၣ်ကျဲသ့ၣ်တဖၣ်မၤဝဲလၢမ့ၢ်လၢပှဲၤထီၣ်ယဲဒီးမးန့ၣ် ထဲမးန့ၣ် အဝဲန့ၣ် တဖၣ်လၢထံဂၤကီၢ်ဂၤအိၣ်ဆၢထၢၣ်ဒီးသ့မးနီၤ. အဝဲန့ၣ် မ့ၢ်လၢ federal န့ၣ် ထံဂၤကီၢ်ဂၤအိၣ်ဆၢထၢၣ်ဒီးတသ့ဘၣ်. အိၣ်ဒီးတၢ်လၢ NGO မ့ၢ်ဂ့ၤ ဒီးလၢပတဲလဲၣ်လၢ ကလံၤကဝီၤတၢ်ခွဲးတၢ်ယာ်ကရၢကရိသ့ၣ်တဖၣ်အိၣ်ဆၢထၢၣ်ဒီးသ့မးတဒိၣ်တစဲး နာ်က့လၢ တၢ်ဒိၣ်ဒိၣ်ထီထီန့ၣ်အိၣ်ဘၣ်မး ပတဲဒိလၢ အဝဲန့ၣ်လၢလီၤလီၤ. အဃိန့ၣ် ပထံၣ်ဘၣ်လၢတၢ်ပၢၢ်ဆၢနံၣ် 70 န့ၣ် ပှၤလၢထံကီၢ်နံၤတဘ့ၣ်မးလၢတအိၣ်ဃူပှၤကညီဘၣ်လၢတၢ်ဂ့ၢ်ဝဲ တအိၣ်ဃူဘၣ်န့ၣ် မ့တမ့ၢ်မး အိၣ်ဃူမးန့ၣ် လၢကအိၣ်ဆၢထၢၣ်ဒီးပှၤလၢ ဘူးဘူးတံၢ်တံၢ်ဖျိဖျါဖျါန့ၣ် ခီဖျိလၢတၢ်ဂ့ၢ်ဝဲမး အဃိန့ၣ် မ့ၢ်တၢ်တခါလၢ ပှၤကညီဖိသ့ၣ်တဖၣ်န့ၣ် ကြၢးသ့ၣ်ညါမးနီၤ. ဆူညါတခါဒီးန့ၣ် ဒ်သိးယတဲမုၢ်ကီၢ်န့ၣ်လီၤ. အဝဲန့ၣ် ခီမီန့ၣ် ပှၤကညီဖိန့ၣ် မ့ၢ်အဲၣ်ဒိးလၢ ထံသဘျ့ကီၢ်သဘျ့န့ၣ် ကဘၣ်မၤဝဲဒၣ်တၢ်နဲၣ်ကျဲ, မ့ၢ်အဲၣ်ဒိးဝဲဒၣ်လၢ federal န့ၣ် အဝဲန့ၣ် အဂ့ၤကတၢၢ်န့ၣ် ကဘၣ်မၤဝဲဒၣ် ကဘၣ်တဲသကိးဒီးပဒိၣ်ဒီး ကဘၣ်မၤဝဲဒၣ် RTD လီၤ. အဝဲန့ၣ်အဂ့ၤကတၢၢ်လီၤ. မ့ၢ်လၢတၢ်လၢ federal န့ၣ် မ့ၢ်ဒၣ်ထံကီၢ်တဘ့ၣ်ဃီန့ၣ် ထံကီၢ်တဘ့ၣ်ဃီ နအိၣ်တလိၣ်ဃီ နအီၣ်တလိၣ်ဃီန့ၣ် အဂ့ၤကတၢၢ်လၢနကဘၣ်တဲသကိးဒီး နပဒိၣ်ဒီးနကဘၣ်မၤဝဲ RDD လီၤ လၢလီၢ်ခံကတၢၢ်န့ၣ် RDD န့ၣ် reintegrate နကဘၣ် reintegrate က့ၤလၢပဒိၣ်တၢ်ပၢတၢ်ပြးအပူၤ ဒီးလၢပှၤလၢဖီၣ်စုကဝဲၤသ့ၣ်တဖၣ်ဒီး ကဘၣ်နုာ်လီၤက့ၤလၢ ပဒိၣ်အသုးမုၢ်သံၣ်ဘိသ့ၣ်တဖၣ်အကျါလီၤမး အဝဲန့ၣ် မ့ၢ်ဒၣ်ကျဲဝဲန့ၣ်လီၤမး ခီမီ တၢ်လၢတၢ်ခဲလၢာ်န့ၣ် အိၣ်ဒီးဘၣ်ယၤကျဲဝံၤလံမး မ့ၢ်ပတဲလၢမုၢ်ဆ့ၣ်မနုၤ အိၣ်ဒီး GPS န့ၣ် အိၣ်ဘၣ်စၢၤလံမး နကလဲၤတၢ်လီၢ်တခါန့ၣ် GPS ပျးနၤ နကဘၣ်လဲၤကျဲဝဲန့ၣ်လီၤ ခီမီန့ၣ် နာ်က့နမ့ၢ်လဲၤအိၣ်တရံးအီၤဒုးသ့မး ဒိၣ်တဆံးနာ်က့န့ၣ် အကျဲန့ၣ်အိၣ်လံမး တၢ်ခဲလၢာ်န့ၣ်အိၣ်ဒီးအကျဲမး တၢ်လၢယတဲန့ၣ် အဃိန့ၣ် နမ့ၢ်အဲၣ်ဒိးလၢထံသဘျ့ကီၢ်သဘျ့အီၤဒီး နကဘၣ်မၤလၢပှဲၤဝဲတၢ်နဲၣ်ကျဲတၢ်ဖီခိၣ်သ့ၣ်တဖၣ်န့ၣ် ဒီးပတဲသးလၢ က့ၤတဲကဒါလၢလီၢ်လီၢ်ဒီး ခီမီန့ၣ် တၢ်ဆၢကတီၢ်ဒုး ဒိးသန့ၤသးလၢတၢ်ဂဲၤလိာ်ဖီခိၣ်လီၤ. လၢတၢ်ဖီလာ်လၢနမ့ၢ်မၤလၢ federal ဒိးသန့ၤသးလၢပယီၤပဒိၣ်ဖီခိၣ်လီၤ. မ့ၢ်အကဆီတလဲနၤဆံးဆံးမီၢ်န့ၣ် ပတဲတသ့ဘၣ်. အဝဲန့ၣ် မ့ၢ်အဲၣ်ဒိးလၢ independent အီၤဒီး နကဘၣ်မၤလၢပှဲၤတၢ်နဲၣ်ကျဲဝဲန့ၣ် တၢ်နဲၣ်ကျဲမ့ၢ်ဝံၤလီၤဒီး အဝဲန့ၣ်ကလဲၤဝဲလီၤတဆီတဆီ. အဝဲန့ၣ် နမၤလၢမ့ၢ်လၢပှဲၤဒီး အဝဲန့ၣ် အါတက့ၢ်လၢပထံၣ်လၢပှၤဂဲၤလိာ်ထံသဘျ့ကီၢ်သဘျ့န့ၣ် 15 နံၣ်န့ၣ် စးကတၢၢ်ဒီး 15 နံၣ်ဆူပှၤခိၣ်လီၤ. အဝဲန့ၣ်မ့ၢ်ဒၣ်တခါလၢ ယအဲၣ်ဒိးတဲပျး အဝဲန့ၣ်မ့ၢ်ဒၣ် general knowledge လီၤမ့ၢ်နီၤ. အဝဲန့ၣ် န့ၣ် အဃိန့ၣ် ယဲဒၣ်န့ၣ် ပှၤယဲဒၣ်န့ၣ် အဝဲဒၣ်န့ၣ် ပှၤမၤလၢ independent ဂ့ၤ ပှၤမၤလၢ federal ဂ့ၤန့ၣ် ယတတဲအါဘၣ်. ဘၣ်ဆၣ်သနာ်က့န့ၣ် မ့ၢ်မၤလၢ federal န့ၣ် ယတၢ်ထံၣ်လၢအဂ့ၤကတၢၢ်န့ၣ် လၢပှၤကဘၣ်မၤ RDD လီၤ. အဝဲန့ၣ် RDD န့ၣ် မ့ၢ်ဝဲလဲၣ် ပထံၣ်ဘၣ်လၢပှၤကညီဖိန့ၣ် ဘၣ်တၢ်ကွၢ်တလီၤအီၤ ဘၣ်တၢ်ပာ်အီၤဒ်သိးပှၤတကျၢၤတနၢၤဘၣ်, ဘၣ်တၢ်ပာ်အီၤဒ်သိးပှၤသ့ၣ်တဖၣ်လၢ အတအိၣ်မူလၢတၢ်သိၣ်တၢ်သီဖီလာ်ဘၣ်, ဘၣ်တၢ်ပှၤလၢတဖုလၢအတသ့ၣ်ညါတၢ်သိၣ်တၢ်သီဘၣ်. အဃိန့ၣ် အဂ့ၤကတၢၢ်န့ၣ် ပတဲလဲၣ် ပထံၣ်ဘၣ်လၢ မ့ၢ်မၤလၢ federal န့ၣ် အဂ့ၤကတၢၢ်လၢ ကဘၣ်မၤဝဲ RDD လီၤ. မ့ၢ်မ့ၢ်လဲၣ် ပထံၣ်လၢပှၤကညီဖိန့ၣ် တဘျီတခီၣ်န့ၣ် မၤသံမၤဝီလိာ်သးလၢအဘျုးတအိၣ်ဖှိၣ်တအိၣ်ဘၣ်, မၤသံမၤဝီလိာ်သး အဆူၣ်တအိၣ် အဆးတအိၣ် အစံၣ်ညီၣ်ကွီၢ်တအိၣ် အတၢ်တအိၣ်နီတမံၤဘၣ်. ဒ်လဲၣ် ပှၤတဂၤတကျၢၤဘၣ် အ့ၣ်လိာ်သးဝီလိာ်သး မၤသံဝံၤ မၤသံဝံၤ တၢ်လီၤသူမှဲကျိပူၤ. အဃိမၤတၢ်သ့ၣ်တဖၣ်န့ၣ် ပတဲမးလၢတၢ်ပၢၢ်ဆၢနံၣ် 70 တီၢ်ပူၤန့ၣ် ပှၤကညီန့ၣ် တၢ်န့ၣ် အိၣ်ဒၣ်ဒ်သိးလီၢ်လီၢ်လီၤ တဆီတလဲသးဘၣ် မ့ၢ်တဲတၢ်ကတိၤလၢလၢာ်န့ၣ်. အဃိန့ၣ် အိၣ်ဒၣ်တၢ်လၢ နမၤသ့နအီၣ် ယမၤသ့ယအီၣ်လီၤ. ခီမီဒီး အပဒိၣ်တအိၣ် အပပှၢ်တအိၣ် အခိၣ်တအိၣ် အနၢ်တအိၣ် ခီမီန့ၣ် ပှၤကညီတၢ်န့ၣ် အမၤသးယါန့ၣ်မး ခီမီန့ၣ် မ့ၢ်မၤဝဲလၢ မ့ၢ်အဲၣ်ဒိးလၢ federal န့ၣ် အဂ့ၤကတၢၢ်လၢဘၣ်မၤ RDD လီၤ. မၤ RDD က့ၤနုာ်လီၤက့ၤလၢပယီၤပဒိၣ်တၢ်ပၢတၢ်ပြးဖီလာ် က့ၤမၤသကိးဒီးပယီၤဘျီဒီး အခီပညီန့ၣ် တၢ်ဂ့ၢ်ကီမ့ၢ်ကဲထီၣ်နာ်က့န့ၣ် ခီမီန့ၣ် နထီၣ်ရူထီၣ်တ့ ခီမီနလဲၤအီၤလၢဘၢလၢကွီၢ်န့ၣ် တခီမီတၢ်မၤသံမၤဝီလိာ်သးလၢအတဖိး လၢအတဘၣ်ဘျိးဘၣ်ဒါသ့ၣ်န့ၣ် ကလီၤစှၤ ဒီးပှၤကညီဖိသ့ၣ်တဖၣ်န့ၣ်ဒီး တၢ်အိၣ်မူန့ၣ် ဖဲလဲၣ် ကဆီတလဲဂ့ၤမး. ခီမီန့ၣ် လၢပှၤကညီတကလုာ်တကလုာ်န့ၣ် ပကဘၣ်တူၢ်လိာ်လၢခါခါမး. အခီမီန့ၣ် ပှၤမ့ၢ်အဲၣ်ဒိးလၢ independent ထံသဘျ့ကီၢ်သဘျ့အီၤဒီး ပကဘၣ်မၤဝဲဒၣ် ပကဘၣ်စးထီၣ်မၤဝဲဒၣ် UN တၢ်နဲၣ်ကျဲသ့ၣ်တဖၣ်န့ၣ် ဆီတဆီမး. အဝဲန့ၣ်ကျဲအိၣ်ခံဘိလီၤ. ခီမီန့ၣ် ပတမၤ independent ယဲၢ်ဘၣ် federal အီၤဒီး ပကမၤ federal အီၤဒီး ပအိၣ်လၢတၢ်ချၢဃံယံလီၤအဃိန့ၣ် အဝဲန့ၣ် တဘျီန့ၣ် ကဲထီၣ်တၢ်ဂ့ၢ်ကီလၢပှၤဒူဖိတဝီဖိအဂီၢ်မးနီၤ. အခီမီန့ၣ် ယတၢ်ထံၣ်န့ၣ် အဃိန့ၣ် ခဲအံၤပထံၣ်လၢအါတက့ၢ်လၢပှၤကညီဖိသ့ၣ်တဖၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် လီၤဆီဒၣ်တၢ်လၢခိၣ်နၢ်လၢအကိးသးလၢ ပၢဆှၢတၢ်သ့ၣ်တဖၣ်န့ၣ် အါတက့ၢ်လၢအဲၣ်ဒိးလၢ federal အဃိန့ၣ် ယတၢ်ထံၣ်မ့ၢ်အဲၣ်ဒိးလၢ federal န့ၣ် အဂ့ၤကတၢၢ်လၢကဘၣ်က့ၤလီၤလၢပယီၤကျါလီၤ. က့ၤလီၤ ဖွဲ့စည်းထီၣ် party ဧါ နုာ်လီၤလၢပယီၤကျါ မၤသကိးတၢ်ခီမီန့ၣ် ကယီကယီဒီး ခါဆူညါဒီး နံၣ် 100 200 အိၣ်ဘၣ် ယဆိကမိၣ်န့ၣ် ကဲထီၣ်ခိၣ်ကဲထီၣ်နၢ်န့ၣ် လၢပှၤကညီဖိအဂီၢ်န့ၣ် ကကဲဘျုးလီၤမး ခီမီန့ၣ် ပအိၣ်မူအိၣ်ချၢဒီးတဘျီတခီၣ်န့ၣ် ပကဘၣ်သးဘံမး တၢ်လၢအိၣ်ဒီးတအိၣ်တပှၤတခီန့ၣ် အန့ၣ်အီၤဒီး မ့ၢ်အဲၣ်ဒိးလၢထံသဘျ့ကီၢ်သဘျ့အီၤဒီး ပကဘၣ်မၤကျဲအိၣ်မး အဝဲကျဲအိၣ်ကျူကလာ်လီၤ ခီမီ ပှၤပာ်လီၤအဃိန့ၣ် ပကဘၣ်မၤလီၤ ပအိၣ် ခီမီဒီး ပထံၣ်ဘၣ်ဒ်သိးလၢ လီၤဆီဒၣ်တၢ်လၢပှၤအိၣ်လၢဒဲကဝီၤပူၤမ့ၢ်ဂ့ၤ ပှၤအိၣ်လၢထံဆၢလၢကီၢ်ဆၢသ့ၣ်တဖၣ်န့ၣ် တၢ်တအိၣ်နီတမံၤဘၣ်. ဟးထီၣ်ဟးလီၤဘၣ်ကွၢ်ဆၢၣ်မဲာ် ယိၤဖီၣ်ယိၤအီၣ်လီၤ အဝဲန့ၣ် ကလဲၤကက့ၤအဂီၢ်န့ၣ် ကီကီခဲခဲ အဃိန့ၣ် ပထံၣ်ဘၣ်လၢပှၤကညီအဂီၢ်န့ၣ် အတၢ်အိၣ်မူန့ၣ် ဖးနးယါမး ကဲထီၣ်ဝဲဒၣ်လၢပှၤကိးလီၤ ကိးလၢ stateless န့ၣ် အထံအကီၢ်တအိၣ်ဘၣ် အခိၣ်အနၢ်တအိၣ်ဘၣ် အပဒိၣ်ပပှၢ်တအိၣ်ဘၣ် အဃိန့ၣ် အခီမီန့ၣ် ခီမီတၢ်သ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ဆိကမိၣ် ဒီးအလီၢ်အိၣ်လၢပကြၢး ဃုကျဲတဘိဘိလံမး ပကဘၣ်ဃုကျဲလၢပကဘၣ်မၤကတၢၢ်ဝဲ ပတၢၢ်ဝဲမး တၢ်သ့ၣ်တဖၣ်န့ၣ် ပကကဲဝဲပှၤတဖုလၢကကဲဝဲ stateless ထီဘိန့ၣ်တသ့ဘၣ်မး ဆိကမိၣ်န့ၣ် အဃိန့ၣ် နာ်က့ ပှၤမ့ၢ်မၤလၢ independent အီၤဒီး ကဘၣ်မၤလၢ ကဘၣ်မၤဝဲကျဲသ့ၣ်တဖၣ်န့ၣ် နမ့ၢ်မၤလၢ federal ဒီး ကဘၣ်မၤဝဲဒၣ်ကျဲတဘိလီၤ အဝဲန့ၣ် ကျဲန့ၣ်အိၣ်ဒၣ်တၢ်ခံခါလီၤ. အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲမးနီၤ. အဝဲန့ၣ်လၢလီၢ်ခံကတၢၢ်န့ၣ် ယအဲၣ်ဒိးတဲတၢ်ဘျုးလီၤ.